သူၣ်ထီၣ်က့ၤခရံာ်တၢ်အဲၣ်လၢပဟံၣ်ပူၤ. ထါစံးထီၣ်ပတြၢၤအယုၢ် 127 ဆၢဖိ 1 န့ၣ်, ယွၤမ့ၢ်တမၤဟံၣ်ဘၣ်ဒီး, ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး, ပှၤပၢၤတၢ်တဖၣ်န့ၣ် စိာ်သီဝဲကလီကလီလီၤ. နမ့ၢ်ကွၢ်က့ၤလံာ်စီဆှံပူၤတစဲး မ့ၢ်တၢ်လၢအရ့ဖးဒိၣ်ညါ, ဒီပုၢ်ဝဲၢ်, ဆိကမိၣ်မဲာ်ထံ, ကစၢ်ယွၤမ့ၢ်တအိၣ်လၢနဟံၣ်ပူၤဘၣ်န့ၣ်, တၢ်ခဲလၢာ်န့ၣ် မ့ၢ်တၢ်ကလီကလီလီၤ. ကစၢ်ယွၤမ့ၢ်တအိၣ်လၢနဟံၣ်ပူၤဘၣ်န့ၣ်, နဟံၣ်ပူၤဃီပူၤန့ၣ် တၢ်အဲၣ်တၢ်ကွံတၢ်အူတၢ်ဖိး, တၢ်အီၣ်ကူအီပှဲၤ တၢ်ဘၣ်ဆိၣ်ဂ့ၤဆိၣ်ဝါ တအိၣ်ဘၣ်. အဃိသတး တၢ်လၢဟံၣ်တဖျၢၣ်လၢပကသူၣ်ထီၣ်န့ၣ်, တၢ်လၢအရ့ဒိၣ်ကတၢၢ်န့ၣ်, ကစၢ်ယွၤကဘၣ်အိၣ်လၢပဟံၣ်ပူၤ, ပကဘၣ်ကွဲမုာ်ကစၢ်ယွၤလၢပဟံၣ်ပူၤ. ကစၢ်ယွၤမ့ၢ်အိၣ်ဆိးဝဲလၢပဟံၣ်ပူၤန့ၣ် တၢ်ခဲလၢာ်န့ၣ် ကဘၣ်လီၤဘၣ်စး. နဟံၣ်ဖိဃီဖိန့ၣ် ကပှဲၤဒီးတၢ်သူၣ်ဖှံသးညီ, ကပှဲၤဒီးတၢ်သူၣ်ခုသးခု, ကပှဲၤဒီးတၢ်အီၣ်ကူအီပှဲၤ တၢ်ဘၣ်ဆိၣ်ဂ့ၤဆိၣ်ဝါ ဟဲခီဖျိကစၢ်ယွၤလီၤ. ကျိာ်ဖိစဲဖိတၢ်ထူးတၢ်တီၤ မ့ၢ်တအိၣ်ဒီးနၤဘၣ်ဘၣ်ဆၣ်သနာ်က့, တမ့ၢ်တၢ်လၢအရ့ဒိၣ် ဒ်သိးဒီးကစၢ်ယွၤတၢ်အဲၣ်အိၣ်လၢနဟံၣ်ပူၤဘၣ်. ကစၢ်ယွၤတဂၤမ့ၢ်အိၣ်လၢနဟံၣ်ပူၤန့ၣ်, တၢ်ခဲလၢာ်န့ၣ်ကမုာ်ကခုၣ်လီၤ. တၢ်ခဲလၢာ်ကဘၣ်လီၤဘၣ်စး, ဒီးအဒိၣ်အအါ ပှၤအါဂၤကထံၣ်ဝဲဒၣ်ကစၢ်ယွၤတၢ်အဲၣ်လၢ ပဟံၣ်ပူၤဃီပူၤန့ၣ်လီၤ. မ်ကစၢ်ယွၤကဆိၣ်ဘၣ်ကလုၢ်ကထါ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်.